အဆိန့ၣ် တၢ်ခူဒီးစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိဒီး ပကလဲၤသကိးဆူတၢ်ရ့ဒီးကစၢ်သးဘိယွၤအဆၢကတီၢ်န့ၣ်လီၤ. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပဒိးန့ၢ်ဘၣ်မုၢ်ဂီၤဃံလၤအသီတနံၤ, ပကလဲၤခီဖျိအီၤပှဲၤမးဒီးနဘျုးနတၢ်ဆိၣ်ဂ့ၤသ့ၣ်တဖၣ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. တကးဒံးဘၣ်တနံၤအံၤလီၤ မ့ၢ်ဝဲကစၢ်အမုၢ်နံၤစီဆှံ လၢပကရ့ဘၣ်ဒီးကစၢ်သးဘိယွၤ, ဒီးပကဃ့ထီၣ်ကိးထီၣ်တၢ်လၢကစၢ်သးဘိယွၤအအိၣ်, ဒီးပကနၢ်ဟူဘၣ် ကစၢ်သးဘိယွၤကတိၤတၢ်ဒီးပှၤ ကစၢ်ဖိမုၣ်ဖိခွါသ့ၣ်တဖၣ်အဃိ ပၢ်ဧၢ, တၢ်ဘျုးလီၤ. စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ထီဘိထီဘိပတၢ်အိၣ်မူပူၤလီၤ. နပၢၤပှၤ နကၢၤပှၤ နအံးထွဲကွၢ်ထွဲပှၤ, နဆိၣ်ဂ့ၤပှၤ နအဲၣ်ပှၤတခီတၢၢ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. တၢ်အိၣ်သးမ့ၢ်အိၣ်ဒ်လဲၣ်ဒ်လဲၣ်သနာ်က့န့ၣ် ပသ့ၣ်ညါဘၣ်လီၤ. ပရ့ဒီးနၤဒုန့ၣ် ပှၤထုးဖးပှၤတန့ၢ်ဘၣ်အဃိ ပၢ်ဧၢ, တၢ်ဘျုးလီၤ. စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ်မုၢ်ဂီၤနၣ်ရံၣ်အံၤ ပှၤလၢကဟံးန့ၢ်တၢ်ဆၢကတီၢ်သ့ၣ်တဖၣ်ကိးဒံနီၢ်ဂၤဒဲး, ဟ့ၣ်ဘၣ်အီၤမ့ၢ်သ့ၣ်လၢနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤထူထူတီတီ, ဒီးဆိၣ်ဂ့ၤဘၣ်စ့ၢ်ကီး စဲးဖီကဟၣ် တၢ်ခဲလၢာ်ကဘၣ်လီၢ်ဘၣ်စးအဂီၢ် ပၢ်ဧၢ, ဝံသးစူၤလီၤ. ဆိၣ်ဂ့ၤသးကညီၤမၤစၢၤဘၣ် တၢ်ထုကဖၣ်သွံၣ်ကွံာ်ကညး ကမ့ၢ်ဒၣ်ဝဲတၢ်ဟဲလၢပၢ်သးဘိယွၤအအိၣ်, ဒီးကမ့ၢ်စ့ၢ်ကီးတၢ်ဘၣ်ပၢ်သးဘိယွၤအသးအဂီၢ် ပၢ်ဝံသးစူၤလီၤ. ဆိၣ်ဂ့ၤသးကညီၤမၤစၢၤဘၣ် တၢ်စံးထီၣ်ပတြၢၤ တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ ကမ့ၢ်တၢ်လုၢ်လၢထီၣ်ဘးလၢကစၢ်သးဘိယွၤအဂီၢ် ပၢ်ဝံသးစူၤလီၤ. ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ပဒိးအၢၣ်လီၤက့ၤ ပနၣ်ရံၣ်ပဆၢကတီၢ် ပနီၢ်ခိပနီၢ်သးလၢလၢာ်ဆ့ဆ့န့ၣ် ပဒိးအၢၣ်လီၤလၢပၢ်သးဘိယွၤအစုပူၤန့ၣ်လီၤ. ပၢ်ဧၢ, ဝံသးစူၤလီၤ. အိၣ်ဒီးပှၤ ပၢၤပှၤဆှၢပှၤန့ၣ်တက့ၢ်. လၢနဖိခွါသးဘိယ့ၣ်ၡူးခရံာ်မံၤအဃိ ဃ့ကညးနၤ ဒီးစံးဘျုးက့ၤနၤလီၤ. ပၢ်သးဘိစီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤ ကစၢ်ယွၤလၢထါအသီ 304, ထါအသီ 304, တၢ်တူၢ်လိာ်မုာ်ယဂီၢ်, တၢ်တူၢ်လိာ်မုာ်ယဂီၢ် အိၣ်ဝဲဒၣ်သၢဆၢ, ကသးဝံၣ်သကိးအီၤကိးဆၢဒဲးန့ၣ်တက့ၢ်. ဒ်ထိၣ်လွံၢ်လၢပီၣ်လဲၣ် အူယံၤဒီးအသွံၣ်န့ၣ်, စးယဟးဝ့ၤဝီၤယံၤဒီးနၤ, ဘျုးဒိၣ်နီၢ်မးန့ၣ်လီၤ. စံးဘျုးဘၣ်ပှၤကိးဂၤဒဲး လၢသးဝံၣ်စံးထီၣ်ပတြၢၤကစၢ်သးဘိယွၤန့ၣ်လီၤ. ပကဖးဒိကနၣ်လံာ်စီဆှံတတီၤ ဖဲဝံယံးရမံယၤ အဆၢဒိၣ် 33 အဆၢဖိ 3, ဝံယံးရမံယၤ အဆၢဒိၣ် 33 အဆၢဖိ 3, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ် လၢနတသ့ၣ်ညါဘၣ်လီၤ. ဖးကဒီးအသီတဘျီ, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်န့ၣ်လီၤ. အခဲအံၤန့ၣ် ပကဟ့ၣ်လီၤတၢ်ဆၢကတီၢ်လၢပတံၤဆးကပီၤမူပၢ်, ပတံၤဖးလ့လၢကအုၣ်သးန့ၣ်လီၤ. အကစၢ်ယွၤ ဒိၣ်မးလၢအပာ်မူပာ်ဂဲၤဒံးယၤ လၢယဒိးန့ၢ်ဘၣ်တၢ်ခွဲးတၢ်ယာ် လၢဆၢကတီၢ်လၢယဘၣ်အုၣ်သးလၢ သရၣ်သမါ ဒီးဒီပုၢ်ဒီဝဲၢ် ဖိဒိၣ်စၢ်လံၤမဲာ်ညါအဃိ ယစံးဘျုးဘၣ်ကစၢ်ယွၤ အဒိၣ်အါလီၤ. ယစံးဘျုးစ့ၢ်ကီးကစၢ်ယွၤ, ယစံးဘျုးစ့ၢ်ကီးသရၣ်ဒိၣ် လၢအဟ့ၣ်ယၤတၢ်ခွဲးတၢ်ယာ်လၢယဘၣ်အုၣ်သးအဃိ ဒီးယစံးဘျုးဘၣ်အီၤ, ဒီးလၢတၢ်အုၣ်သးခဲအံၤဒ်ဒီး ယမ့ၢ်တလဲၤသးလၢအဂ့ၢ်ဝီဘၣ်ဆၣ်သနာ်က့ဒီး နၢ်ပၢၢ်လၢ တံၤဖိသကိးဖိမ့ၢ်ဂ့ၤ ဒီပုၢ်ဒီဝဲၢ်သရၣ်သမါကနၢ်ပၢၢ်စ့ၢ်ကီးတၢ်အုၣ်သးလီၤ. ဝံသးစူၤတပှၤပှၤကလီၤ. အဂ့ၢ်ဒ်လဲၣ် ပဝဲသ့ၣ်တဖၣ်န့ၣ် တၢ်တပတိၢ်ဘၣ်ကၠိဒီး ပမိၢ်ပၢ်သံလီၤလၢပဆံးခါအဃိသတးဒီး ပဒိၣ်ထီၣ်လီၤလၢတၢ်ဖှီၣ်တၢ်ယာ်အဃိသတးဒီး အဃိသတးဒီး တၢ်ပတအိၣ်ဒီးတၢ်ကူၣ်ဘၣ်ကူၣ်သ့ဒီး ပသးလီၤတံၢ်လီၤဆဲးဘျ့ဘျ့ဆှီဆှီတသ့ဘၣ်. ဘၣ်ဆၣ် တသ့ဘၣ်ဆၣ်ဒ်လဲၣ် ကစၢ်ဘျုးတၢ်ဆိၣ်ဂ့ၤအဃိဒီး ပတၢ်လဲၤခီဖျိဒ်တဘၣ်ကွၢ်ဆၢၣ်မဲာ်စ့ၢ်ကီးလီၤ. အါမးကလီၤ. လၢအဒိၣ်အါလီၤ. ပစံးဘျုးက့ၤကစၢ်ယွၤဒ်အံၤအသိး လၢယဒိးန့ၢ်ဘၣ်တၢ်ခွဲးတၢ်ယာ်အဃိ စံးဘျုးဘၣ်ကစၢ်ယွၤဒိၣ်ဒိၣ်အါလီၤ. ယမ့ၢ်ကွၢ်လၢအပူၤကွံာ်ဒ်ဒီး ယမ့ၢ်ဘၣ်အုၣ်သးဒ်တၢ်ဂ့ၢ်ဒ်အိၣ်အါမးလီၤ. ဒီးယအုၣ်သး ယကတဲလီၤလၢ တၢ်ကတိၤ ဘၣ်အုၣ်သးခံတီၤသၢတီၤလီၤ. လၢအခီၣ်ထံးပူၤ လၢ 1985 န့ၣ် ယလဲၤဖံးတၢ်မၤလၢ စံကိတပၤန့ၣ် ယက့ၤန့ၣ် ယမ့ၢ်ဘၣ်ကွၢ် ယက့ၤဒီးယဒိးန့ၢ်ဘၣ်သိလ့ၣ် ယဒိးသိလ့ၣ်တခိၣ်ဒီးက့ၤဝဲတတုၤလၢ သးဝံၤဒံးဘၣ် ယပာ်သး ယသးက့ၤမံလၢသးဝံၤဒံး ဘၣ်ဆၣ်အဝဲက့ၤဒီး က့ၤတုၤဖုလဲၤဘဒါလီၤဒီးပာ်လီၤယၤ ဖဲတဲသးတက့ၤလၢၤဘၣ် သးတက့ၤခဲမလီၤ တၢ်ဆၢကတီၢ်တအိၣ်ဘၣ် တၢ်ဆၢကတီၢ်တအိၣ်ဒီးတုၤလၢဟါခီ အိၣ်လၢ 11 နၣ်ရံၣ် 11 နၣ်ရံၣ်လံဒီး ယသံကွၢ်ဆဲးဘျဲၣ် တဲ ခဲဆၢကတီၢ်ကါအိၣ်ဝဲ တဲဝဲ အဝဲသ့ၣ် ဆၢကတီၢ်ဒီးကါတအိၣ်ဘၣ် ကါတအိၣ်ဒီး ယဘၣ်မံခီန့ၣ် မ့ၢ်တၢ်ကီတၢ်ခဲလၢယဂီၢ်လီၤ. ဒီးယဃ့မံလၢထမင်းဆိုင်န့ၣ် ယဃ့န့ၣ်ဒီး ယပျံၤတၢ်ဒီး ယပျံၤတၢ်ကလီၤ. ဘၣ်ဆၣ်ခီဖျိလၢ ယအိၣ်လၢ ယလဲၤဆ့ၣ်နီၤတၢ်တဲခီၣ်ထံးဒီး ယဘါထုကဖၣ်တၢ် ဒ်သိးကစၢ်ကအီၣ်ထီၣ်န့ၢ်ကျဲ ကစၢ်ကတဲာ်ကတီၤန့ၢ်ယၤကျဲ ဘၣ်ဆၣ်ဒီးယလဲၤ ယဘါထုကဖၣ်လၢယသးအိၣ်ဒီး ယဆ့ၣ်နီၤဒီးအိၣ်တတီၤ ကါဟဲတခိၣ်ဝံၤတခိၣ်တခိၣ်တယာ်ဘၣ် အိၣ်တဘျီတခိၣ်ဒီး ကဘၣ်လၢ 12 နၣ်ရံၣ်လံ. 12 နၣ်ရံၣ်ဒီး အဘျီဒီးကါခိၣ်ဟဲလီၤတုၤ ဟဲလီၤတုၤဒုဒီး ဟဲဘျီဒီး လဲၤယၤသးလၢဆဲးလဲၣ် ကိးဝဲထဲတၢ်ဆဲးလဲၣ် မ့ၢ်တၢ်ဂဲၤထၢၣ်ဒီး တဲဝဲလၢ လဲၤကတိၤတၢ်ဖဲမီၢ်ကီၢ်ဒီး ယလဲၤသံကွၢ်အီၤ ယလဲၤသံကွၢ် ယကိး ကားဆရာကြီး ဘယ်ကားတွေ ဘယ်သွားမလဲ တဲဝဲ ရန်ကုန်သွားမှာတဲ့ ကျွန်တော် လိုက်လို့မရဘူးလား သာယာဝတီ မရဘူး တဲဝဲ မရဘူးဒီး ယမၤဂ့ၤတဘၣ်လၢၤဘၣ် ယမၤတဘၣ်ဒီး ယက့ၤဆ့ၣ်နီၤလၢယလီၢ်လီၤ. ယက့ၤဆ့ၣ်နီၤလၢယလီၢ်ဒီး ယသ့ၣ်နီၣ်လီၤ ယကစၢ်ယွၤဒီး တဘၣ်မ့ၢ်အိၣ်တၢ်ပၢၢ်တုၤလၢ 4 နၣ်ရံၣ်ညါဒီး ယအိၣ်ဒီး ကစၢ်ယွၤကတဲာ်ကတီၤငါတၢ်လၢယဂီၢ်လီၤ. ယအိၣ်ဒီးယပျံၤကလီတၢ်လီၤ တၢ်အိၣ်လၢကျဲမုၢ်ခိၣ်ဒီးတၢ်တဲ တထူၣ်ဒီးပှၤတဂၤလီၤဒီး ယပျံၤတၢ် ယအိၣ်ဒီးယသ့ ယဘါသးယသးကံၢ်ပူၤဒီး တဘျီဒီး အဝဲသ့ၣ် ဂဲၤထၢၣ်ဘျီ ဂဲၤထၢၣ်ဘျီ ကနိထီၣ်က့ၤအကါတခိၣ် ခီဖျိကစၢ်မၤလီၤ နိထီၣ်အကါခိၣ် နိတနံၣ်လၢၤကဘၣ် နိတနံၣ်ဘျီဒီး အဝဲဟဲကိးဟဲ သူငယ်ချင်း လာဦး တဲဝဲ လာကားလာတိုးကူပါ ဘျီဒီး ယလဲၤတိယၤကါ ယလဲၤတိယၤကါလီၤဒီး တိကါလီၤ ကါဟးထီၣ်ဘျီဒီး တဲသူငယ်ချင်း တက်တက် တက်တက်ဘျီဒီး ခီဖျိလၢ ကစၢ်မၤလီၤလိၢ်လီၤလး လၢကါတခိၣ်ဒီး ယတိယၤဘျီဝဲ တဲထီၣ်လီၤယထီၣ် ယထီၣ်ဒီးဟဲက့ၤတုၤလၢသးဝံၤဒံးဘျီဒီး ယကါခါန့ၣ်ဂ့ၤတလၢာ်ဂီၢ်ဘၣ် ဒီးယစံးဘျုးသး ယစံးဘျုးကစၢ်ဒိၣ် တၢ်ဝဲန့ၣ်ဒ်ကစၢ်မၤလၢဂီၢ်လီၤ မ့တမ့ၢ် ဝဲတၢ်ယလဲၤတဲအီၤ ယကတၢ်တတီၢ်ယၤဒီး အဃိသတးယစံးဘျုးကစၢ်ယွၤဒိၣ်အါလီၤ ကစၢ်မၤတၢ်လၢယဂီၢ်န့ၣ် တတီဘၣ်တတီလီၤ. ဒီးခံဘျီတဘျီန့ၣ် ယအဲၣ်ဒိးတဲဒံးတခါလၢ အပူၤကွံာ်လၢ 1987 န့ၣ် ယလဲၤမၤတၢ်လၢသ့ၣ်လၢဖၠူခံ, ယလဲၤမၤသ့ၣ်လၢဖၠူခံန့ၣ် ယယူးသ့ၣ်ဒီတနံၣ်ညါန့ၣ် တၢ်သ့ၣ်ခဲခါပှၤမၤလၢယမညီလီၤန့ၣ် ဘၣ်ဘၣ်ထိၣ်ထွံလၢထံလီၤဒီး ထိၣ်ထွံလၢထံန့ၣ် ဒီးယယူးသ့ၣ်န့ၣ် တတုၤလီၤလၢအါစ့ဘၣ်, တတုၤလၢအိၣ်လီၤလၢတဲစ့ၣ်လီၤ, တဲစ့ၣ်ဘျီ တဲစ့ၣ်လီၤ, တဲစ့ၣ်ဘျီဒီး ယထိၣ်သ့ၣ်, ယထိၣ်သ့ၣ်ဘျီဒီး ခဲန့ၣ် ဝဒီးအူသါဝဲဒၣ်တဲယၤလၢ နသ့ၣ်န့ၣ် နယူးတတုၤလၢအါစ့ဒ်ဒီး တၢ်ဟ့ၣ်ယၤတိၢ်တသ့ဘၣ်, တိၢ်တသ့ဘၣ်ဒီး မ့ၢ်ကွၢ်လၢတၢ်ဆၢကတီၢ်ဒီး ပယူးက့ၤတပ့ၢ်လၢၤဘၣ်ဒီး ယကပျီကွံာ်လၢအသီတဘ့ၣ်လီၤဒီး ယူးတတုၤဘၣ်အဃိသတးဒီး ယတဲန့ၣ်မ့ၢ်လၢသရၣ်အံၤ ဒီးနဟ့ၣ်တသ့ယကဲဘၣ်, ဘၣ်ဆၣ်အဘျီယတဲစံၣ်လီၤဘၣ်လၢထံကျိန့ၣ် ဒီး ခီလၢခဲမိၢ်တနံၣ်သ့ၣ်မ့ၢ်လီၤထွံမးဒီး သးကဟ့ၣ်ကၠိလီၤ, အလၢလီၤ ယစံၣ်လီၤပာ်သ့ၣ်, ယစံၣ်လီၤပာ်သ့ၣ်ဝံၤဒီး ထိၣ်ဝံၤဒီးစံၣ်လီၤပာ်သ့ၣ်ဘျီဒီး အဝဲ တဟ့ၣ် တဲဝဲအဘျီဒီး ယဲတဂ့ၤ ထိၣ်လီၤဝံၤကျဲၤလီၤဝံၤဘျီဒီး ယကပာ်သးလၢ ခဲမုၢ်ဆ့ၣ်ဂီၤဒီး ယကက့ၤလီၤ, ယကလဲၤပျီလၢကွဲးသီတဘ့ၣ် ဒီးယအိၣ်ဒီးယတကိးဖိ ယကတဲာ်ကတီၤဘၣ် ယဝီၤကၢ်ကသ့ၣ်ဆီသ့ၣ်တဖၣ် ယကဟးဒီးယဃ့လီၤကွံစံၣ် ဒီး ယတဲတကိးဖိ ပခဲမုၢ်ဆ့ၣ်ပကဟးလီၤ, ပကဘါဝဲဒၣ်ကဲ ပဘါဝဲဒၣ်ဖံ ဘါဝဲဒၣ်လၢတၢ်သ့ဒီးပှၤလံ ပဘါဒီး ပဘါဒီး အိၣ်တတီၤဟါခီ 4 နၣ်ရံၣ် ပဘါဘျီန့ၣ် အိၣ်ခဲ 4 နၣ်ရံၣ် 5 နၣ်ရံၣ် 6 နၣ်ရံၣ်ဘျီန့ၣ် မူခိၣ်အၢၣ်ဒီးပသ့ မူခိၣ်အၢၣ်လီၤ တၢ်မၤတၢ် လဲၤလၢ September အဂၤလံန့ၣ် September လါ September လါ အဘျီမူခိၣ်အၢၣ်ဒီးပသ့ဘျီဒီး မူခိၣ်တခါစူၤပသ့ စူၤဒ် ယဆိကီးလၢမူခိၣ်အမ့ၢ်စူၤမ့ၢ်ဒိၣ်ဒီး ယသ့ၣ်ခါမ့ၢ်လီၤထွံဒီး ယတိၢ်ကနံၣ်ဂီၢ်ဘျီ မူခိၣ်အစူၤပသ့စူၤနီၢ်ကီၢ် အါယၤပါယၤစူၤလၢာ်သူၣ်လၢာ်သးဝဲ စူၤဝဲလၢ စူၤဝဲ စူၤ စူၤဝဲဘၣ်လီၤထံကျိတဘိပူၤလီၤ လၢတၢ်ဖီလာ်တစူၤဘၣ် လၢတၢ်ဖီခိၣ်တစူၤဘၣ် တၢ်လီၢ်ဂၤလၢစူၤ စူၤယအိၣ်ထံကျိလၢယူသ့ၣ် သ့ၣ်ဘိတၢ်ယပူၤလီၤ 700 ညါန့ၣ် ယမ့ၢ်ဘၣ်ယူတုၤဒီး အဝဲခီဖျိလၢကစၢ်ကတဲာ်ကတီၤတၢ်လၢယဂီၢ် ဒီး ယယူ ယယူ မူခိၣ်စူၤ မူခိၣ်စူၤလီၤသ့ၣ်လီၤထွံ ယဟ့ၣ်ယကွၢ်သ့ၣ်လီၤတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်လီၤ သ့ၣ်ဟဲ ဟဲလီၤဒီဂီၢ်ယၤ သ့ၣ်ဟဲလီၤဒီဂီၢ်လၢသ့ၣ်န့ၣ် ဟဲလီၤလၢာ် လၢာ်ဘျီမူခိၣ်ယီၤထီၣ်ဘျီ ယလဲၤကွၢ်က့ၤသ့ၣ် ယလဲၤကွၢ်က့ၤသ့ၣ်ဒ်ဒီး ယလဲၤကွၢ်က့ၤသ့ၣ်ဘျီဒီး အံၤ ယသ့ၣ်အဖျၢၣ် 700 န့ၣ် လီၤထွံသ့ၣ်လၢာ်ယၤန့ၣ် အိၣ်တ့ၢ်လီၤသ့ၣ်ဖးဒိၣ်လၢအအိၣ် ခံတၢ်ကွဲသၢတၢ်တဖျၢၣ်န့ၣ် သ့ၣ်တဖျၢၣ်ဒ် လီၤတဲာ် ဃၢကဲအတဲတဘၣ် ဟဲလီၤန့ၣ်တတုၤဘၣ် တတုၤဘၣ်ဒီး အိၣ်ဒီးယဘၣ်ယူတုၤလၢအါဆံန့ၣ် ဘိးဘိလီၤ ကအိၣ်ဘၣ်လီၤ တဖးလိာ်ဝဲထဲန့ၣ်လီၤ. အဘျီဒီး ယတဲတကိးဟ့ၣ် မုၢ်ဆ့ၣ်ဒီးပတက့ၤဒံးဘၣ် ပလဲၤယူတုၤလီၤက့ၤပသ့ၣ်တဖျၢၣ်န့ၣ် အဘျီ မုၢ်ဆ့ၣ်ယလဲၤယူလီၤတုၤက့ၤသ့ၣ်လၢအါဆံ ယကွၢ်လၢအါဆံန့ၣ် ယကွၢ်လၢထံကျိဝဲတဘိ မူခိၣ်တစူၤသ့ၣ်တဟဲလီၤ ယသ့ၣ်န့ၣ်လီၤပူၣ်ပသ့ဖဲန့ၣ်ဘျီဒီး အလီၤ ယစံးဘျုးကစၢ် စံးဘျုးကစၢ်ဘျီဒီး အဝဲမၤနံၤဘျီ ယဖးထီၣ် ယဟးထီၣ် ယဟဲက့ၤလၢတၢ်ဖံးတၢ်မၤဂၤဒီးတီၢ်အဃိ တၢ်ဝဲန့ၣ်ကစၢ်မၤလၢယဂီၢ်လီၤ မၤတၢ်လီၤလိၢ်လီၤလး မ့တမ့ၢ်ဒီး ကစၢ်ဒီး မူခိၣ်ကလဲၤစူၤလီၤထံကျိတဘိဒီး စူၤဝဲတသ့ဘၣ် အဃိသတးကစၢ်မၤလီၤလိၢ်လီၤလးလၢ ဒီးကဂ့ၤတၢ်ကဲခဲလၢယဘၣ်အုၣ်သးလီၤ တၢ်ဝဲတၢ်မၤလီၤလး ယစံးဘျုးဘၣ်ကစၢ်ယွၤလၢမၤလီၤ ဒီးယစံးဘျုးစ့ၢ်ကီးကစၢ်ယွၤလၢ အပူၤကွံာ်လၢ 2005 န့ၣ် 2005 န့ၣ် ယတံၤသကိးတဲလဲၤဖီၣ်ကဆီ ဖီၣ်ကဆီ ယဲန့ၣ် ယဖီၣ်ကဆီန့ၣ် ယဖီၣ် ယသးတဖီၣ်ကဆီ အဲၣ်ဒိးဖီၣ်ကဆီ ဒီးယဖီၣ်လၢတဘူၣ်က့ၤကီးဘၣ် ပှၤကွဲယၤကဲအါဂၤအါဂၤတဲနုာ်လီၤဆဲးယၤ နုာ်လီၤဆဲးယၤဒီး ယနုာ်လီၤကီးဆဲးယၤဖဲန့ၣ် ယလဲၤနုာ်လီၤဆဲးယၤဘျီဒီး ယတဲယဲယနုာ်လီၤဆဲးယၤလီၤ ယမ့ၢ်ဘၣ်လဲၤမီကဆီ လဲၤမီတဘူၣ်ဘၣ် ယဲယဃ့ အဝဲတဲ နနုာ်ဆဲးယၤဘျီ ဘၣ်လဲၤဃုာ်ဒီးနကစၢ်ဒီး အဘျီ ယမၤသးလဲၤဃုာ်ဒီးယကစၢ် လဲၤဃုာ်ဒီးကစၢ်ဘျီဒီး ပလဲၤမီကဆီ ဒီးပလဲၤတၢ်န့ၣ်တနံၤန့ၣ် ဘၣ်ဂၤလၢအိၣ်ဘှံးနံၤ ဒီးတၢ်အိၣ်ဘှံးနံၤန့ၣ် ပသးန့ၣ်ပတဲဒီးဖီၣ်ဆီဒီး ပသရၣ်ဃီဒၣ် မုၢ်ဃ့ၢ်လီၤအီၣ်မ့ၤဝံၤ ဟါခီ 3 နၣ်ရံၣ်တခီ အီၣ်မ့ၤဝံၤဘျီ တဲကဆီက့ၤဘူးဒီးသီၣ်လဲၤလဲၤမီဒီး အဝဲပလဲၤ လဲၤဃီလၢ ယလဲၤန့ၣ်တၢ် နီၢ်ဃီယသးတအဲၣ်ဒိးလဲၤဒီး အဝဲတဲလဲၤ ဒီးယလဲၤလီၤဒီး ယဟ့ၣ်ယၤတၢ်လီၤလိၣ် ဟ့ၣ်ယၤမူဒါလၢယဘၣ်ခိးဖံ ယခိးဖံဘျီဒီး ကဆီဟဲက့ၤလီၤန့ၣ် ကဆီဒီး မီတနံၣ်န့ၣ် မီဝဲတနုာ်ဘျီဒီး လၢ်လၢ်ဘျီ ကဆီဟဲက့ၤထီၣ်လၢယအိၣ် ယအိၣ်ဘျီဒီး ယမီယကွံာ်လီၤ ယမီဒီး ယလူၤဘျီခိၣ် ယကွံာ်လၢဘျီတဖျၢၣ် ယကွံာ်လၢဘျီတဖျၢၣ်န့ၣ် ဘျီပိာ်ဘျီဒီး ကဆီလၢထံၣ်လၢယၤဒီး ဟဲက့ၤလူၤယၤ လူၤယၤဘျီဒီး ယစံၣ်ဒီး ယစံၣ်န့ၣ် ယစံၣ်တပူၤလၢာ်န့ၣ် ယစံၣ်တပူၤလီၤဒီး ယစံၣ်ဃီသ့ၣ်ဖိတခီၣ်ထံးခိၣ် အဝဲအီယချၢဃု အီယချၢဃု ယသ့ၣ်ညါလၢယချၢဃုသီၣ်ဂိၤတထံၣ်လီၤ ဂိၤတထံၣ်လီၤ ယလီၤက့ၤလၢသ့ၣ်ဖိကီၢ်ထံးယအိၣ် အဘျီကဆီလံဒီး ခွါယၤလၢ သ့ၣ်ဖိခိၣ်န့ၣ် ခွါလၢယီၢ်တံၢ်ယၤ, ယသ့ၣ်ညါယီၢ်ယၤဘၣ်တထံၣ်ခံထံၣ် ထံၣ်ခံထံၣ်ဘၣ်တပျၢ် ဘၣ်တပျၢ်စုယကပၤယၤခီယၤခီလီၤ. မ်ခီဖျိလၢကစၢ်ဘျုးတၢ်ကတဲာ်ကတီၤတၢ် ယဝံဃာ်ထွဲဖျၢၣ် ယဝံဟဲဘဲစဲးဖျၢၣ်န့ၣ် ဝံဒီးဘျီနွံဖျၢၣ်န့ၣ် နွံဖျၢၣ်ယပှ့ၤဖျၢၣ်အိၣ်တီၢ်ဃုဖျၢၣ်, ဃုဖျၢၣ်ဒီးခီဖျိလၢအဝဲယီၢ်ယၤတဘၣ်ဘၣ်လဲၤယီၢ်ဘၣ်လၢဘျီထွဲဖျၢၣ်လၢဘျီ ယဘျီခါပိာ်ဖးလီၤဘျီဒီး ပိာ်ဖးလီၤဒီး ကဆီလံကံခဲလၢာ်တီၤတဘၣ် ယဲယသးပ့ၤနီၣ်သးဖဲန့ၣ်ကအိၣ်သး 3 မံးနံး 4 မံးနံးဒ်ယကနၣ်ကအိၣ်ဘၣ်ယၤလီၤ. အိၣ်ဘၣ်ယၤလီၤ ယနီၣ်က့ၤသးဘျီန့ၣ် ယနီၣ်သးဘျီန့ၣ် ယသးအဲၣ်ဒိးဂုာ်သးလီၤ ယသးက့ၤတနံၣ်လၢၤဘၣ်. ယသးတနံၣ်လၢၤဘၣ် ယကိးပသူက့ၤလီၤ ဟိဟိ ယကိးက့ၤလၢညါ ယဃၣ်လီၤ ယမိၢ်က့ၤမူခိၣ် ယကိးလၢ ယအဲၣ်ဂုာ်သးလၢ ယအဲၣ်ဒိးသးဆိသးမဲာ်နံၣ်လီၤ တကဲန့ၣ်ဘၣ်လံ. ဒီးခီဖျိလၢ ယတကံၢ်တကိးဒီးသ့ၣ်ညါလၢယဘၣ်ဒိဘျီဒီး နီၢ်ခုပၢ်လၢပၢ် ဟဲဘျီဆဲးဆှုအီၣ်သးယၤ ကၠီၤဆှုယၤလီၤ ဒုးအီၣ်သးယၤ အံသးထံဖံထံဖံန့ၣ် ယကသးနံၣ်ထီၣ်က့ၤ ဒီးယမ့ၢ်ကွၢ်လၢ ကဆီယီၢ်ယၤတဘျီဒ်န့ၣ် မ့ၢ်ကွၢ်ပတၢ်ညၣ်ပှၤဖီၣ်ကဆီန့ၣ် ပှၤဖီၣ်ကဆီ ပှၤကိးဂၤန့ၣ် ပှၤဖီၣ်ကဆီဒ်သိး စီၤဘူၣ်လ့ၣ်ဖီၣ်ကဆီန့ၣ် ကဆီယီၢ်ပှၤန့ၣ်သံတဂၤ, ဒီးမူဒံးဖီၣ်န့ၣ် ယီၢ်ပှၤသံ, ယယဲန့ၣ် ယမ့ၢ်ကွၢ်န့ၣ် ကြၢးလၢ ကဘၣ်သံလီၤ မ်ကစၢ် မၤပူၤဖျဲးယၤလၢတၢ်သံကဒုကစၢၢ်ဆိအဃိသတးဒီး ယစံးဘျုးဘၣ်ကစၢ်ယွၤဒိၣ်မး, အဃိသတးဒီး ယမ့ၢ်ကွၢ်လၢကဆီယီၢ်ဘျီန့ၣ် ယဝံဒီးထၢၣ်န့ၣ် ဘၣ်မနုၤလဲၣ်န့ၣ် ထၢၣ်န့ၣ် ယဝံဃာ်ဟဲဘဲစဲးဖျၢၣ်န့ၣ် တၢ်တီၢ်တံၢ်လၢ်န့ၣ် ဘိဘျီပိာ်ဖးဒီဖျၢၣ်န့ၣ် ယထၢၣ်န့ၣ် ဟဲဘဲစဲးန့ၣ် ဖျိးကၠီအိၣ်တ့ၢ်ပျံၤတဘိလီၤ. ဒီးမ့ၣ်အူန့ၣ်တအီၣ်ဂီၢ်ယၤနီတစဲးဂီၢ်ဘၣ်. ယကၤဆ့ကၤ ယကၤဆ့ကၤ နဲၣ်လိာ်လၢကလၢၤယၤန့ၣ် ဒီးတအီဂီၢ်စ့အူထီၣ်လၢ ဘၣ်စံကိးဖိဖဲနသ့ၣ်ညါလီၤ. အန့ၣ်အဃိဒီးကစၢ်မၤတၢ်လီၤလိၢ်လီၤလး သးဆံးခဲလၢယဂီၢ်လီၤ. ဒီးယစံးဘျုးဘၣ်ကစၢ်ယွၤဒိၣ်မး ခီဖျိလၢ အဝဲ တအဲၣ်ဒိးလၢယတုၤဒံးဘၣ်လၢတၢ်ဟးဂီၤအဃိသတးဒီး အဝဲ ခီဖျိပှၤန့ၣ်ဝဲတၢ်သံကဒုကစၢၢ်ဆိအဃိသတး ယစံးဘျုးဘၣ်ကစၢ်ယွၤဒိၣ်မးလီၤ. ဒီးလၢ ယတၢ်စံးဘျုး ယတၢ်ကတိၤတအါတစှၤကျါ ဒီးယစံးဘျုးဘၣ်ကစၢ်လၢခဲအံၤ ယလဲၤဖီၣ်ကဆီန့ၣ် ယဖိခွါမိၢ်န့ၣ်အိၣ်လၢတၢ်လီၢ်ခံ တၢ်တနံၤန့ၣ်အိၣ်ဘှံးဒံးလီၤ. အဝဲဒၣ်တံၤသကိးခံဂၤ ဒုၣ်တၢ်အီၣ်ဒီးဘါထုကဖၣ်တၢ် ဘါထုကဖၣ်တၢ်ဒီး အဝဲ တဲသးဘါထုကဖၣ်တၢ်လၢ ယဂီၢ်လၢ သးရိးဝဲတၢ်လံာ်စီဆှံ ယက ရိးဝဲလံာ်စီဆှံတခါ တဲ စံးထီၣ်ပတြၢၤ ရိးဝဲလံာ်စီဆှံ စံးထီၣ်ပတြၢၤခိၣ် 100 ဒီးစံးထီၣ်ပတြၢၤ 103 ဒီးစံးထီၣ်ပတြၢၤ 117 ဒီးအဝဲခီဖျိလၢအဝဲ အိၣ်လၢလီၢ်ခံဒီးသ့ၣ်နီၣ်ယၤတၢ်ထုကဖၣ်အဃိဒီး ပပူၤဖျဲးဖျဲးလၢတၢ်ဘၣ်တၢ်သံတၢ်ပှၢ်န့ၣ်လီၤ. ဒီးစံးတဲဝဲခါစံးဝဲလၢစံးထီၣ်ပတြၢၤ 23 သးရိးစံးဖဲန့ၣ်ဒီး 91 ဒီး 121 အဃိသတးန့ၣ်ဒီး အဝဲခီဖျိလၢအဝဲအိၣ်လၢလီၢ်ခံန့ၣ် ယဆီၣ်ထွဲပှၤလၢတၢ်ထုကဖၣ်အဃိဒီး ယစံးဘျုးဘၣ် ပစံးဘျုးက့ၤကစၢ်ယွၤဒီးပတုၤဘၣ်လၢတၢ်ဂီၤဂီၢ်ဘၣ်. ယၤန့ၣ် ယလီၤတိၢ်လီၤကၢ်တခါလၢ ယတပာ်ကဲမ့ၣ်အူဘှံးနံၤအဃိသတးဒီး ယတပာ်ကဲမ့ၣ်အူဘှံးနံၤဒီး အိၣ်လၢကစၢ်ယွၤဖျ့ယၤ ဘၣ်ဆၣ်ဖျ့ဖျ့ဃုာ်ကွဲးယၤ ဖျ့ယၤလၢတၢ်အဲၣ်ဂီၢ်လီၤ. အဃိသတးဒီး ခါဆူညါဒီး ပကသ့ၣ်ညါက့ၤလၢကစၢ်မၤတၢ်လၢပဂီၢ်ဒီး ပသးခုက့ၤလီၤအဃိလီၤ. လၢကဆီယီၢ်ယၤဝံၤ လီၢ်ခံ ယသးန့ၣ်က့ၤနီၣ်လီၤဘၣ်က့ၤသးဘျီန့ၣ် ယတဲလီၤယသကိးဖိ လဲၤခိးက့ၤကါ ကါက့ၤလီၤန့ၣ် လဲၤခိးကါ လဲၤခိးန့ၢ်ယၤကါ လဲၤကွၢ်ဖဲကါက့ၤလီၤတခိၣ်ခိၣ်လီၤ. မ့ၢ်အက့ၤလီၤလၢယိၤကါမ့ၢ်ဂ့ၤဒီး တြီဂၤတဲလၢယဘၣ်ဒိဒီးခိးခိးကီယၤတဘျီ ဘၣ်ဆၣ်ကစၢ်တဲတဲတၢ်လၢယၤတီတီဘၣ်တီလီၤ. ဒီးယပှၤဖိသၣ်က့ၤထီၣ်လၢကျဲမုၢ်ခိၣ်လီၤ လဲၤက့ၤခိးကါလၢဘၣ်စဲဘၣ်တီဒီး ဘၣ်ဃးကီလၢ ယဆီၣ်ဘ့ကါကဟဲက့ၤလီၤတီၢ်သံး ဟဲကတီၢ်သံးလီၤ ပှၤတဲပျးလၢယဘၣ်ဒိ အဃိသတးဝဲခိးဂၤယၤ ဒီးကစၢ်ကတဲာ်ကတီၤတၢ် လၢအကတီၢ်ဒၣ်ဝဲကီလီၤ. ဒီးဟဲက့ၤလီၤတုၤဒီး ယက့ၤထီၣ်လၢကါခိၣ်တုၤဒီးတုၤ ယကြ့ကဟဲက့ၤလီၤလီၤ. ဟဲက့ၤလီၤတဲသးက့ၤလီၤလၢဝ့ၢ်ပူၤ အဘျီဒီး တဲအီၤဟဲက့ၤလီၤဝ့ၢ်ဘၣ် တဲအီၤလၢယဘၣ်ဒိဘျီ က့ၤလီၤဘၣ် တဲအီၤလၢက့ၤမၤလီၤ က့ၤမၤလီၤန့ၣ်ကါဖိကအိၣ် ယကါဖိမ့ၢ်ကါဖိဟဲထီၣ်အိၣ်ယၤဒီး အဝဲဘျီကါကြ့ကိးနီၢ်က့ က့ၤလီၤလိာ်ဆဲးဆံဘျီလီၤဒီး ယဟဲက့ၤလီၤပိာ်ခံန့ၣ် လၢအဝဲဟဲက့ၤလီၤန့ၣ် တၢ်န့ၣ် တမ့ၢ်ကီးလၢတၢ်မူန့ၣ်ပာ်သးဘၣ် ဒီး ကစၢ်ကတဲာ်ကတီၤတၢ်လၢအကတီၢ်ဒၣ်ဝဲဒီး ကတဲာ်ကတီၤဒီး ကါဖိတခိၣ်န့ၣ် အိၣ်ဒၣ်ဝဲန့ၣ် အကလဲၤလီၤကီးလၢကၠၢပှဲၤ လဲၤလၢကၠၢပှဲၤဘျီဒီး နဝဲလၢယဘၣ်ဒိလီၤ အဝဲထီၣ်လဲၤထီၣ်လူၤထီၣ်ယၤလၢပှၢ်ပူၤဒီး ပတံၢ်လီၤသး အိၣ်ဘျီဒီး ဖးက့ၤက့ၤဘၣ်က့ၤက့ၤဘၣ်လံလံခီ ပမ့ၢ်အိၣ်ဒီးတၢ်ဘၣ်ဒိဘၣ်ထံးနာ်က့ဒီး မုၢ်ဆ့ၣ်တၢ်ဘျီ ယလဲၤဒိတၢ်မၤဝဲဒီး ယတဘၣ်ဒိဘၣ်ထံးနီတစဲး ဃံကွဲက့ၤတဘၣ်ဒိဘၣ်နီတစဲး ယစံးဘျုးကစၢ်ယွၤဒိၣ်အါလီၤ. ဝံမ့ၢ်ယၤ ခိၣ် 33 အဆၢဖိ 3, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. တၢ်ဘျုး ပစံးဘျုးဘၣ် ပတံၤဒိၣ်နီၢ်မးန့ၣ်လီၤ. ဒီးခဲအံၤန့ၣ် ပကနၢ်ဟူဘၣ် တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢပတံၤတိၢ်နံၤ, ဒီးဖဲန့ၣ်အခါပအိၣ်စ့ၢ်ကီးဒီးတၢ်ထၢဖှိၣ်န့ၣ်လီၤ.